ဟါလၢအဂ့ၤ, တဟါညါကၠီကတဲဘၣ်ဃးလၢအဝဲဒၣ် အဝဲ အ background ဒ်ဖျါလၢသုးခိၣ်ကျၢၢ်နၢၤဒါမး KTLA အဃိန့ၣ် ကၠီအဲၣ်ဒိးတဲဘၣ်ဃးလၢအဝဲ BGF ဆီတလဲထီၣ်က့ၤသးလၢအဝဲဒၣ် KNA အဂ့ၢ်တကဲး ဒီး KNU တၢ်အိၣ်သး လၢအဝဲဒၣ် KNU အတၢ်ပာ်သူၣ်ပာ်သးလၢအဝဲဒၣ် စုကဝဲၤလၢ အလီၤမုၢ်ပြံပြါသ့ၣ်တဖၣ်အဖီခိၣ်အိၣ်ကၢလဲၣ်န့ၣ် ကၠီအဲၣ်ဒိးတဲတကဲးဖိ, အဝဲမ့ၢ်ဒၣ်တၢ်ပဲာ်ထံနီၤဖးလီၤ. တမ့ၢ်လၢအဝဲ ကၠီကလၢမ့ၢ်ထံ ကၠီကီၢ်သူလ့ၤဒ့မုၣ်ဒ့ခွါသ့ၣ်တဖၣ် ဒ်သိးသုကမ့ၢ်ပှၤကညီလၢအကနၣ်တၢ်ထံဒီးအဝဲ အိၣ်ဒီးတၢ်ပဲာ်ထံနီၤဖး တၢ်ဆိကမိၣ်ဆိကမးလၢအဝဲဒၣ် အဝဲဒၣ်ပဲာ်ထံနီၤဖးတၢ် ကသ့အဂီၢ် တမ့ၢ်ကၠီတဲဆါ KNU တမ့ၢ်ဘၣ်. အဃိန့ၣ် တမ့ၢ်ကၠီတဲဆါပှၤနီတဂၤဘၣ်, ကၠီပဲာ်ထံနီၤဖးဘၣ်ဃးလၢတၢ်အိၣ်သးလီၤ. ကၠီအဲၣ်ဒိးတဲဒ်လဲၣ်န့ၣ် အဝဲဒၣ် အဝဲ BGF န့ၣ် ကဆီတလဲထီၣ်က့ၤသးလၢအဝဲ KNA ဒီး BGF ဒီး ကဆီတလဲထီၣ်က့ၤသးလၢ KNA ဒီး အခီပညီန့ၣ် အဝဲတပာ်ဖှိၣ်ထီၣ်က့ၤသးဒီးကရၢမိၢ်ပှၢ်ဘၣ်. အခီပညီန့ၣ် ကအီၣ်လၢကစၢ် ကအီၣ်လၢကစၢ်မၤလၢကစၢ်လီၤ ကၠီတဲ. BGF န့ၣ် ပာ်ဖှိၣ်ထီၣ်က့ၤသးဒီး အဝဲ KNA အဝဲ KNU အဝဲတမ့ၢ်ဘၣ်. အခီပညီလဲၤလၢကစၢ်လီၤ. အဝဲန့ၣ် BGF န့ၣ် အဝဲ နီၢ်ကီၢ်န့ၣ် ကဘၣ်ပာ်ဖှိၣ်ထီၣ်က့ၤသးလၢ အဝဲ KNU ပူၤတပူၤဃီနာ်က့န့ၣ် အဝဲတပာ်ဖှိၣ်ထီၣ်သးဘၣ်. အိၣ်လၢကစၢ်ကျိာ်လီၤ. အဂၤတမံၤဟီဒ်န့ၣ် PC နာ်က့န့ၣ် ပှၤထုးဖှိၣ်တန့ၢ်က့ဘၣ်. မ့ၢ်ဝဲလၢ DKBA အဝဲဒၣ် အဝဲ ကညီတၢ်ဘၣ်မုာ်ကရၢနာ်က့ KNU ထုးဖှိၣ်တန့ၢ်က့ဘၣ်. KNU ထုးဖှိၣ် KNA, KNA န့ၣ် KNU ထုးဖှိၣ်တန့ၢ်က့ဘၣ်. BGF KNA ထုးဖှိၣ်တန့ၢ်က့ဘၣ်. BGF အဝဲမ့ၢ်ဝံၤလီၤဒ်လၢအဝဲ PC နာ်က့ထုးဖှိၣ်ဝဲတန့ၢ်က့ဘၣ်. မ့ၢ်ဝံၤလီၤဒ်လၢ DKBA ဘၣ်မုာ်ကရၢနာ်က့ထုးဖှိၣ်တန့ၢ်က့ဘၣ်. အဃိန့ၣ် ကၠီအဲၣ်ဒိးတဲန့ၣ် အဝဲဒၣ် အဝဲအံၤန့ၣ် KNU ဟီဒ်န့ၣ် အဝဲ လၢပကတဲလၢ KTLA တဖုဒီး အိၣ်ဒီးတၢ်ရဲၣ်တၢ်ကျဲၤလၢဆိကမိၣ်ဝဲကတဒးဝဲဒီးကလီၤပှီၢ်လီၤဒီး ကၠီတဆိကမိၣ်လၢကလီၤပှီၢ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်ကဲထီၣ်သးကဲဘျီန့ၣ် တမ့ၢ်လၢနထုးဖှိၣ်တန့ၢ်ဘၣ်. အဝဲနထုးဖှိၣ်ပှၤလၢအဂၤသ့ၣ်တဖၣ် နမ့ၢ်တထုးဖှိၣ်ဘၣ် နမ့ၢ်ဆိကမိၣ်လၢနကဒုးလီၤပှီၢ်အဝဲ KTLA တဖုလီၤဒီး တမ့ၢ်တၢ်ညီဘၣ် ကၠီ တမ့ၢ်တၢ်ညီဘၣ်. ဝဲကၠီတဲအံၤ တမ့ၢ်ကၠီဆီၣ်ထွဲ KTLA တမ့ၢ်ဘၣ်. တၢ်အိၣ်သးနီၤ အဝဲလီၤပျံၤလီၤဖုး နယါဒ်နပှၤကလုာ်မၤသံလိာ်သး ကယီကယီ အဝဲသံဒီဒူၣ်ဝဲ. ဘၣ်မနုၤအဃိလဲၣ်န့ၣ် ကၠီအဲၣ်ဒိးတဲန့ၣ် KTLA န့ၣ် အဂံၢ်ဘိစဲးလၢအဝဲကီၢ်ချၢသ့ၣ် ပှၤကီၢ်ချၢသ့ၣ်တဖၣ် ပှၤမုၢ်ပှၢ်မးဆှၢလီၤစ့တဂၤတပီၢ် တပျၢ်န့ၣ် ပှၤသုးဖိပှ့ၤအီၣ်ဟုသးန့ၣ်ဒီတလါကျၢၤဂီၢ် အဝဲစ့တပီၢ်လီၤန့ၣ် အဝဲလၢ dollar န့ၣ် လၢကီၢ်ချၢအံၤန့ၣ် ပှၤမုၢ်ပှၢ်သ့ၣ်တဖၣ်အိၣ်ဒီဒူၣ်လၢကဆှၢလီၤစ့န့ၣ် တကးဒံးဘၣ်န့ၣ် လၢပှၤကျီထီၣ်ညၣ်ကျီညၣ်ကစၢ်လၢမၤတၢ်သ့ၣ်တဖၣ်န့ၣ် ပာ်ဖှိၣ်လိာ်သးဒီးအဖှဲးဒၣ်ဝဲအိၣ်က့ၤဒီး အစူးဖှိၣ်စ့ အဝဲဆှၢလီၤန့ၢ် KTLA အဃိန့ၣ် ဆှၢလီၤန့ၢ် KTLA, KTLA ပှ့ၤအီၣ် ပှ့ၤကျိချံမီၤသၣ်ဒိၣ်ဒိၣ်ထီထီမ့ၢ်တန့ၢ်ဘၣ်နာ်က့န့ၣ် အဘုသူၣ်ဘုသးန့ၣ် ပှ့ၤအီၣ်န့ၢ်မးမးလီၤ တလီၤဒိသံဘၣ်. တၢ်လၢတလီၤဒိသံဘၣ် တၢ်ဖံးတၢ်မၤအဝဲ အတၢ်မၤလီၢ်တအိၣ်ဘၣ်ဂ့ၤ, အဟီၣ်ကဝီၤတအိၣ်ဘၣ်ဂ့ၤ, ပှၤဆှၢန့ၢ်အစ့ယဲန့ၣ် အသံတန့ၢ်ဘၣ် ကၠီတဲ. အဃိန့ၣ် မ့ၢ်တၢ်လီၤပျံၤဘၣ်ယိၣ်တခါလီၤ. တကးဒံးဘၣ်န့ၣ် အဝဲပှၤဆှၢန့ၢ်အစ့ဘၣ်န့ၣ် အကစၢ်ကူၣ်တၢ်သ့က့ၤဒီး ဘျးအံၤပှၤသၣ်တဲမတၤ အဝဲဃုဝဲဘၣ်. မၤတဂ့ၤ လၢကမၤတဲာ်အဝဲဒၣ် ပှၤလၢအဒုၣ်ဒါအဂီၢ်န့ၣ် အဝဲကမၤတီၢ်ပှၤခီၣ်မ့ၢ်ဂ့ၤ, နဟဲထီၣ်နမၤတဘၣ်ဘၣ် အဝဲကမၤဟးဂီၤမၤပိၢ်ဖးသးကရၤတၢ်န့ၣ် တၢ်ကူၣ်ဘၣ်ကူၣ်သ့အိၣ် ပှၤကညီဒ်သိးသိးလီၤ. အဃိန့ၣ် တမ့ၢ်ကျီၢ်အဝဲဘၣ်, တမ့ၢ်ဝဲပနၢ်ဘၣ်လၢ ကဲသိးနကလဲၤခး နကလဲၤမၤဟးဂီၤ တညီဘၣ် အဂံၢ်စဲး, နမ့ၢ်မိၣ်သးမၤ မ့ၢ်မိၣ်သးမၤလီၤပှီၢ် KTLA ဒုး အဝဲနကဘၣ်မၤလၢအဝဲပှၤကီၢ်ချၢဘၣ် နဘၣ်ဟးတီၢ်သံလၢလၢာ်လီၤ ပှၤကီၢ်ချၢ အဝဲတနီၤနီၤန့ၣ် မၤတနၢၤဘၣ် ကၠီတဲ. အဝဲကၠီတဲ တမ့ၢ်ကၠီတဲ အဝဲကၠီဃု KTLA နီတဘျီဘၣ်, ကၠီဒုးလီၤကီလၢတၢ်ဃူတၢ်ဖိးကဘၣ်ပာ်ဖှိၣ်သးလီၤ. အဃိန့ၣ် KNU လၢ တၢ်ကူၣ်ထီၣ်ဖးလီၤလၢဆိကမိၣ်လၢ KTLA ဒုး နမ့ၢ်သဲးဒုးကလီၤလီၤ ဟံးကဲန့ၣ်ဒုး ကီၢ်ကးတဂ့ၤ တညီဘၣ်. ကၠီတဲသုလံ တညီဘၣ်. နကွၢ်လၢသုးခိၣ်ကျၢၢ်နၢၤဒါ တၢ်ရဲၣ်တၢ်ကျဲၤ အဝဲအိၣ်ဒီးတၢ်ရဲၣ်တၢ်ကျဲၤ အိၣ်ဒီးတၢ်ဖံးတၢ်မၤသ့ၣ်တဖၣ် ပကတဲဆါသုးခိၣ်နၢၤဒါ ဖဲလဲၣ်နကတဲဆါ, နကတဲဟးဂီၤသုးခိၣ်ကျၢၢ်နၢၤဒါ ဖဲလဲၣ်နကတဲဟးဂီၤ, ဘၣ်ဃးလၢတၢ်ကရၢကရိသ့ၣ်တဖၣ် သုးခိၣ်ကျၢၢ်နၢၤဒါမၤတဂၤတမ့ၢ်ဒီး အဃိန့ၣ် ဘၣ်သ့ၣ်ညါလၢပှၤကီၢ်ချၢတခဲလၢာ်ဘၣ်, အိၣ်တနီၤနာ်က့န့ၣ် အဝဲ သးအိၣ်ဆီၣ်ထွဲသုးခိၣ်ကျၢၢ်နၢၤဒါ သးအိၣ်ဆီၣ်ထွဲ independence သးအိၣ်ဆီၣ်ထွဲလၢအန့ၣ်အဃိန့ၣ် ပှၤအဂံၢ်ဘိစဲးလၢန့ၣ်တဖၣ်န့ၣ် KNU န့ၣ် ဘၣ်ကွၢ်ဆိကမိၣ်မး. အဃိန့ၣ် တၢ်သ့ၣ်တဖၣ်ဆိကမိၣ်လၢကတပျုာ်လၢအဝဲ KTLA ဒီးကဒုးလၢသုးဒုး နီတခီဘၣ် ကၠီတဲနီၤ, ကၠီတဲပျးသု, ကဲ ကၠီကီၢ်သူလ့ၤဒ့မုၣ်ဒ့ခွါလၢ အနၢ်တကျိၤဝဲသ့ၣ်တဖၣ်န့ၣ် ကတဲလၢ ကၠီကီၢ်သူလ့ၤတဲယဲဒ် ပှၤထီၣ်ခး KTLA လံနၤ, ကၠီထီၣ်ခး KTLA နီတဘျီဘၣ်. ကၠီတဲပျးလၢတၢ်အိၣ်သး ကၠီပဲာ်ထံနီၤဖးလၢတၢ်အိၣ်သးအံၤလီၤ. အဃိန့ၣ် ကၠီတဲသုဝဲ မ့ၢ်ကွၢ်က့ၤလၢတၢ်စံၣ်စိၤတဲစိၤလၢအပူၤန့ၣ် ကဲ ပမၤန့ၢ်ဒီး ကီၢ်တအါမံၤန့ၣ် ပတဒၢးတကၠိၢ်ဖိလီၤပှီၢ် ကီၢ်တအါမံၤတဒၢးလီၤပှီၢ်ဝဲ ပဝဲပတဆီၣ်ထွဲကီၢ်တအါမံၤနီတဂၤ, ကီၢ်အမ့ၢ်အဘျုးအဖှိၣ်မတၤဒုး နကလဲၤမၤမတၤလဲၣ်. တၢ်ဘူၣ်တၢ်ဘါသုးပတမၤဘၣ်အဝဲ. အဃိန့ၣ် ပှၤတဒၢးပျဲၢ်အဝဲ လၢယိၤဆီတန့ၢ်တပၤ လၢကီၢ်သူလ့ၤဆီတန့ၢ်ဘၣ် ကီၢ်တၢ်မ့ၢ်ပျိယၤ လၢအဘျုးတအိၣ်ယံၤဘၣ် ကီၢ်တၢ်မ့ၢ် အဝဲတလိၣ်ဒုးအိၣ်ထီၣ်ကီၢ်တၢ်မ့ၢ်သုးဘၣ် ပတတူၢ်လိာ်နီတဂၤဘၣ်. တၢ်ဘူၣ်တၢ်ဘါသုးန့ၣ် ပတတူၢ်လိာ်နီတဂၤဘၣ်. ပလီၢ်ကီၢ်လၢပပှၤကလုာ် အဝဲပသံၣ်ဖိသုးဖိသ့ၣ်တဖၣ်အံၤန့ၣ် ကမ့ၢ်တၢ်တမံၤဃီတဖုဃီလီၤ. အဃိန့ၣ်တပျုၤလီၤလီၤဝဲကီၢ်တၢ်မ့ၢ် အဃိန့ၣ် နဘၣ်ဆိကမိၣ်လၢ KTLA ဒုးတမ့ၢ်ကီၢ်တၢ်မ့ၢ်ဘၣ် ကၠီတဲသု ဘၣ်မတၤလဲၣ်န့ၣ် KTLA တမ့ၢ်ထဲလၢသုးခိၣ်ကျၢၢ်နၢၤဒါတဂၤတမ့ၢ်ဘၣ်. ပှၤကူၣ်ဘၣ်ကူၣ်သ့လၢအလီၢ်ခံအိၣ်ဒီဒူၣ်, ပှၤကူၣ်ဘၣ်ကူၣ်သ့တဖၣ်န့ၣ် မ့ၢ်အကျၢပျုၤကဧါ, မ့ၢ်အကျီကျါကဧါ, မ့ၢ်အကျၢခီပယၤလဲၣ် ပှၤတဖၣ်န့ၣ် တလီၤဆီဒီးသုဘၣ် ကၠီတဲသုပှၤကညီလီၤ. အဝဲခိၣ်နၢ် KNU ခိၣ်နၢ်တၢ်လဲၤခီဖျိအိၣ်ပှဲၤလဲၣ် အဝဲသ့ၣ်နာ်က့ ခိၣ်နၢ်အဝဲတၢ်လဲၤခီဖျိအိၣ် လၢလၢပှဲၤပှဲၤ သ့ၣ်ညါနၢ်ပၢၢ်တၢ် ဖံးမၤတၢ်သ့ ရဲၣ်ကျဲၤတၢ်သ့ ကၠီတဲ ဆိကမိၣ်ဆံးရ့ၣ် KTLA အဝဲခိၣ်နၢ်လၢတၢ်လီၢ်ခံလၢနသုတသ့ၣ်ညါဘၣ်ဘၣ်န့ၣ် ဘျးကဲသး ကယၢ်ပာ်ပှၤဆီၣ်ထွဲအီၤ ပှၤ အဝဲ ပှၤကူၣ်ဘၣ်ကူၣ်သ့လၢအလီၢ်ခံသ့ၣ်တဖၣ်န့ၣ် နာ်က့ကၠီတဲလၢ KTLA အပှၤဒ်ကၠီတတဲလၢအဝဲဒၣ် အကူၣ်ဘၣ်ကူၣ်သ့ခဲလၢာ်တမ့ၢ်ဘၣ်နီၤ, လၢပှၤကူၣ်ဘၣ်ကူၣ်သ့လၢအဒိၣ်ထီၣ်နၢ်ပၢၢ်နၢ်ဘှါတၢ်အိၣ်ကၠီတဲ ဒီဒူၣ်, လၢ KNU အကျါနာ်က့ ပှၤကူၣ်ဘၣ်ကူၣ်သ့ဒိၣ်ထီၣ်အိၣ်ဒီဒူၣ်က့လီၤ. ဒီးလၢအဝဲကၠီကတဲပှၤ KNLA ကျါ ပှၤလၢဆီၣ်ထွဲတၢ်ဖိန့ၣ် မ့ၢ်လၢအတၢ်ကူၣ်ဘၣ်ကူၣ်သ့အိၣ်လၢပှဲၤကိးဂၤဒဲးဘၣ် ဒ်သိးသိးလီၤကၠီတဲ အဃိန့ၣ်လၢ မ့ၢ်ကူၣ်ထီၣ်ဖးလီၤလၢ ကမၤလီၤပှီၢ်က့ၤ KTLA ဒုးတညီဘၣ် ကၠီတဲသု မ့ၢ်တၢ်လီၤပျံၤဖးဒိၣ်တခါလီၤ. ဘၣ်မနုၤအဃိလဲၣ်န့ၣ် ကၠီတဲသု နကမၤလီၤပှီၢ် KTLA ဒီး BGF ဒီး တထုးဖှိၣ်လၢ KNU တၢ်ပၢတၢ်ပြးဖီလာ်ဘၣ်. DKBA ဘၣ်မုာ်ကရၢဒီးတထုးဖှိၣ်လၢတၢ်ပၢတၢ်ပြးဖီလာ်ဘၣ်. ကဲ, ဒီးအဝဲဒၣ် PC ဒီးထုးဖှိၣ်လၢတၢ်ပၢတၢ်ပြးတန့ၢ်ဘၣ်. အဝဲကၠီတၢ်ပဲာ်ထံနီၤဖးလီၤနီၤ, တမ့ၢ်တဲဆါ KNU တမ့ၢ်ဘၣ်နီၤ ကၠီတဲသုနီၤ. သုကဲအဝဲ နာ်က့ကၠီကီၢ်သူလ့ၤ ဒ့မုၣ်ဒ့ခွါလၢနၢ်တကျိဝါသ့ၣ်တဖၣ်န့ၣ် တဲ ကၠီကီၢ်သူလ့ၤန့ၣ် ထီၣ်ခး နၢၤဒါလီၤလံနၤ လၢ KTLA ဒီးလံနၤ. No, ကၠီထီၣ်ခးတမ့ၢ်ဘၣ်, ကၠီတဲပၠးသုတၢ်အိၣ်သး တညီဘၣ် ကၠီတဲသု. အဃိန့ၣ် အဝဲဒၣ် ပကဘၣ်ပ့ၢ် ပကဘၣ်စှၤ ပကဘၣ်အိၣ်ဒီးခိၣ်နူာ်တၢ်သ့ၣ်ညါ. နကကူၣ်ထီၣ်ဖးလီၤလၢနက အဝဲမၤလီၤပှီၢ် KTLA ဒုး အခီပညီ နကူၣ်ထီၣ်ဖးလီၤလၢနကမၤသံနပှၤကလုာ်ဒီဒူၣ်ဒီထၢ ယါလိာ်သးကဒဲကဒဲ ကဲ တဒၢ တိၢ်နၢ်ကၣ်နၢၤ ကဲဒဲကီၢ်ကလဲခံဆူ ထဲကညီ ဟဲဆူ ယါဒီး အဝဲန့ၣ်လီၤ အဝဲန့ၣ်လီၤ သုဘၣ်သ့ၣ်ညါ. ကၠီတၢ်ပဲာ်ထံနီၤဖး ကၠီပဲာ်ထံနီၤဖးပၠးသုအံၤန့ၣ် တဆှီဘၣ် ကၠီတဲသု KTLA တဆှီဘၣ် ပှၤနီၣ်ဂံၢ်နာ်က့န့ၣ် ဘၣ်မနုၤဃိလၢ KTLA ပၣ်န့ၣ် လၢညါန့ၣ် အိၣ်ထီၣ်သီပှၤဟဲဒီဒူၣ်က့ၤ နကွၢ်ကဒံဒါက့ၤစံၣ်က့ၤ လီၤစှၤက့ၤကွ့ၢ်ကွ့ၢ်န့ၣ် အမ့ၢ်ကၠီတဲလီၤစှၤ နာ်က့ပှၤတူၢ်ဆါသးလၢ KTLA ပူၤတကဲကိးဂၤဒဲးဘၣ်. ဘၣ်မနုၤဃိလဲၣ်န့ၣ် တၢ်အီၣ်တၢ်အီတၢ်လီၢ်တၢ်ကျဲတလၢတပှဲၤဘၣ်အဃိန့ၣ် က့ၤစံၣ်လီၤဖးနာ်က့န့ၣ် လၢဟဲနုာ်လီၤကဒါန့ၣ် အိၣ်ဒီဒူၣ်က့ၤ လၢသးသဟီၣ်ဟ့ၣ်လီၤသးတဖၣ်န့ၣ် အိၣ်ဒီဒူၣ်က့ၤလီၤ ကၠီတဲ. အဃိန့ၣ် ကၠီတဲပၠးသု ဆိကမိၣ်လၢအဝဲ KTLA ဒုးကလီၤမၢ်ညီညီန့ၣ် တလီၤမၢ်ဘၣ်နီၤ ကၠီတဲသုနီၤ. အဃိန့ၣ် သုကဘၣ်ပလီၢ်သး ဆိကမိၣ်လၢ ပကယါပကထီၣ် ဒွံးက့ၤခဲလၢာ် တညီဘၣ် ကၠီတဲသု. အဝဲကၠီပဲာ်ထံနီၤဖးန့ၢ်သု မ့ၢ်တၢ်လၢအဘၣ်လီၤ နခိးကွၢ်သးအံၤ ခိးကွၢ်ကၠီတဲ. နမ့ၢ်ဆိကမိၣ်လၢ KNU တၢ်ရဲၣ်တၢ်ကျဲၤမ့ၢ်အိၣ်လၢ မ့ၢ်အဝဲ မ့ၢ်ရဲၣ်မ့ၢ်ကျဲၤလီၤဝဲဒၣ်လၢ အဝဲဒၣ် KTLA ဒီး တမံၤတမံၤဂ့ၤန့ၣ် ပကဘၣ်ဖျဲးသ့ ပကဘၣ်မၤတုၤလၢန့ၣ်လီၤ. ဝဲန့ၣ်နကိးလီၤ နကစၢ်ကီးလီၤတံၢ်လံဝဲန့ၣ်. ဘၣ်မတၤလဲၣ်န့ၣ် အဝဲသုးပြံပြါလၢအဂၤဘၣ်တထုးဖှိၣ်ဒီး သုးပြံပြါလၢအဂၤ မ့ၢ်ဧါ, ပကိးလၢ KNA BGF ကဲထီၣ် ကကဲထီၣ် KNA ခဲ PC ဂ့ၤ DKBA ဂ့ၤ, အဃိန့ၣ် KTLA တဖုဒ်နဆိကမိၣ်နကယါလၢကီၢ်ကးတဂ့ၤ တညီဘၣ် ကၠီတဲသု, အဂံၢ်တဃာ်သးလၢအဝဲဒၣ်ကီၢ်ချၢန့ၣ် ဒီးအပှၤကလၤကီးအိၣ်ဒီဒူၣ် နတထံၣ်ဧါ, အကိးမ့ၢ်ပှၤမုၣ်ပှၢ်တဖၣ်န့ၣ် အါထီၣ်ကီးပူၤဖးလဲၣ်တဖၣ်ဃါလီၤတၢ်ပျၢ်န့ၣ် ကလံၤသီၣ်ကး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  ဒွံးထီၣ်တခါခိၣ်ဒီး နခါနံၤပျၢ် ထးခိၣ်ဂီၤကၠီကလးပျၢ် ဘၣ်ဃးဃး ဘၣ်ဆိၣ်ဆိၣ်, အဝဲ ပှၤလၢအဝဲကတဲတၢ်န့ၣ် တဲတၢ်လၢအဘၣ်မ့ၢ်ဂ့ၤ တဲတၢ်လၢတဘၣ်ဘၣ်မ့ၢ်ဂ့ၤန့ၣ် အိၣ်ဒီဒူၣ် မၤတနၢၤဘၣ် ကမျၢၢ်တၢ်ထံၣ်တၢ်ဆိကမိၣ် တဒ်သိးဘၣ်ခဲလၢာ်ဘၣ်. အဃိန့ၣ် နကတဲလၢအတၢ်န့ၣ်တဘၣ်ဘၣ် နတဲတသ့ဘၣ်. အတၢ်န့ၣ်ဘၣ် အဝဲနာ်က့န့ၣ် နတဲ အဝဲဘၣ်ဘျးဘံဘူလိာ်သးကယၢ်ပာ်အဃိန့ၣ် နတဲလၢပှၤတဲကြီတဲတဘၣ်ဘၣ်တမ့ၢ်ဘၣ်. နာ်က့အသးဒီးအဝဲ ဘၣ်ပာ်ယိၤဒိၣ် မ့ၢ်လၢတၢ်လၢတၢ်ဖီလာ်အီၤဒီး ပှၤလဲၤဒွဲၣ် KTLA တၢ်လီၢ်တၢ်ကျဲဂ့ၤ တၢ်ပၣ်န့ၣ်တမ့ၢ်ယၤ ဒီးအမ့ၢ်ဒီးပှၤလဲၤဒွဲၣ်ဒီး အဝဲတဲနတဘၣ်ယၤဘၣ် ပဝဲလီၢ်ကီၢ်လၢမ့ၢ်ဘၣ် တၢ်ပၣ်ဒုး ကဘၣ်ဒွဲၣ်က့ၤ ကဘၣ်ဖျိးက့ၤ ကဲ ပကလဲၤထီၣ်ခးက့ၤ ပျၢ် တအီၣ်ဘၣ်အီဘၣ် စံၣ်မုၢ်ပြပြကလီၤမၢ်လၢလီၤ ကဲ ကီၢ်သူလ့ၤ ကဲ KNU ပကဲ KNU ကရၢခိၣ်ဒီး ပထံၣ်လီၤတၢ်ကလုၢ်လၢပှၤသုးဖိသ့ၣ်တဖၣ်အံၤ ကဲ လဲၤထီၣ်ဆဲးထီၣ်ယါ တညီဘၣ် ကၠီတဲ တညီဘၣ် တၢ်ဝဲတၢ်မ့ၢ်တၢ်လီၤပျံၤတခါလီၤ တညီဘၣ်. ဘၣ်မနုၤအဃိလဲၣ် ပှၤကီၢ်ချၢဒီဒူၣ်န့ၣ် လၢကတဲတၢ်န့ၣ် အဝဲတဲဒၣ်တဘူၣ်ဘၣ်အိၣ်ဒီဒူၣ်လၢကီၢ်ပူၤကတဲဒၣ်န့ၣ် တဲဒၣ်တဘူၣ်ဘၣ်အိၣ်ဒီဒူၣ်က့လီၤ. ထောက်ခံ KNU လဲလဲတမ့ၢ်ဘၣ်. အဃိန့ၣ် ကၠီတဲသုကရၢလီၤဖးလၢအဂၤသ့ၣ်တဖၣ် ပှၤနၢ်ကံၣ်ခဲလၢာ်လီၤ. ကၠီတဲ တမ့ၢ်လၢပာ်ဖှိၣ်သး KNU ကဲနီတဂၤဘၣ်. တမ့ၢ်လၢအဝဲ KNU ဒီးတကိးဖိဘၣ်က့ဘၣ် ခွါတဲတဘၣ်ဘၣ်. ကမ့ၢ်လၢ KNU တၢ်ဂံၢ်စၢ်ဘါစၢ်အိၣ်တမံၤမံၤက့ဧါ, သုကွၢ်ဆိကမိၣ်ပၠးကွၢ်ထံၣ်. ဘၣ်မနုၤဃိလဲၣ် ကၠီတဲပၠးသု ဝဲန့ၣ်တမ့ၢ်တၢ်တဲဆါ KNU ဘၣ်နီၤ, ဝဲမ့ၢ်တၢ်တဲ အဝဲတၢ်ပဲာ်ထံနီၤဖးကျဲလၢအဘၣ်လီၤ. ကၠီတဲပၠးသု အဃိန့ၣ် ကၠီတဲသုအံၤန့ၣ် ဝဲဒၣ် KNU အဝဲ ကၠီတဲဝံၤတဘျီလံ, ကၠီကတဲထးဒီးလီၤ. ပဆိကမိၣ်လၢ စုကဝဲၤလၢလီၤဖးလၢအဂၤသ့ၣ်တဖၣ် ပတထုးဖှိၣ်ဘၣ်. လၢ KTLA ဖိဒီး ပကတီၢ်လီၤပှီၢ်ဒီး အဝဲန့ၣ်မ့ၢ်တၢ်ကိးလီၤကစၢ်ကီးန့ၣ် သးလီၤဝဲန့ၣ်, မၤသံလီၤကစၢ်သးန့ၣ် သးလီၤ. မ့ၢ်ဘျီ မ့ၢ်ဟ့ၣ်လီၤပၠးကွဲးထီၣ်ပၠးလံလဲၣ်တပၠးလၢ ကၠီဒီးတဲတၢ်ဂ့ၢ်မး မိၢ်ပှၢ်န့ၣ် လၢခိၣ်နၢ်လၢပၢပြးသ့ၣ်တဖၣ်န့ၣ် ပပာ်ကဲပယူးယီၣ်သုဝဲသ့ၣ် တၢ်ဖံးတၢ်မၤသ့ၣ်တဖၣ် သုတဘၣ်မၤတဂၤ တဘၣ်ဆၢတဲာ်တဂၤတဂ့ၤ. ကဘၣ်မ့ၢ်ဝဲဒၣ်လၢ အဝဲဒၣ် အဝဲ ကရၢဖိဒီတဖှဲး တၢ်ပဲာ်ထံနီၤဖးတၢ် တၢ်ထံၣ်တၢ်ဆိကမိၣ်လၢအထီဝံၤမး မ့ၢ်ကွဲးထီၣ်လံာ်ကွဲးထီၣ်လဲၣ် ကွဲးထီၣ်. အဝဲန့ၣ်လံာ်တဘ့ၣ်ဟးထီၣ်လၢပှၤတဲဝဲလၢ အဝဲဒၣ် သုတဘၣ်မၤသကိးတၢ်ဒီး KTLA နီတဂၤဘၣ်. အဃိန့ၣ် မၤသကိးတၢ်တဂ့ၤ, သုမ့ၢ်မၤသကိးတၢ် ပကထုးက့ၤသုလီၤလး, ပကဖျိးက့ၤသုလီၤလး, တပျၢ်ပက မၤပာ်စၢၤတၢ်ပၢဆှၢလၢအနံၣ်လါပှဲၤပှဲၤအံၤ တပျၢ်ဟီဒ်န့ၣ် အဝဲပှၤထုး အဝဲနလီၢ်လး တပျၢ်နသံပှၤလဲၤခိၣ်နၤနီၤ ပှၤတမၤလၤကပီၤနၤနီတဂၤ လၢနကဲဘျုးဝဲယဲန့ၣ် နမၤကဲန့ၣ် အခီပညီန့ၣ် နမၤဆူးမၤဆါပှၤသးသဟီၣ် မၤလီၤပှၤသးသဟီၣ်လီၤ. တၢ်ဝဲန့ၣ် အဝဲတမ့ၢ်တၢ်လၢအဝဲတၢ်ဖံးတၢ်မၤဝဲန့ၣ်ဘၣ်. အဝဲကၠီပဲာ်ထံနီၤဖး ဟ့ၣ်ကူၣ်တၢ်လၢအဂ့ၤလီၤ. တမ့ၢ်လၢအဝဲဒၣ် အဝဲအတဘၣ်ဘၣ်တမ့ၢ်ဘၣ် ယတဲ အဝဲဘၣ်လီၤ ကၠီကီၢ်သူလ့ၤ ဃုထၢတၢ်စံးဆၢလၢအဘၣ်ခဲလၢာ်ခဲဆ့သ့ၣ်တဖၣ်န့ၣ် ကၠီကီၢ်သူလ့ၤပဲာ်ထံနီၤဖးအလါလါ အဝဲလၢအနံၣ်မးထုးဖှိၣ်ဝးဖှိၣ် အဝဲတၢ်စံးဆၢလၢအဘၣ်ကတၢၢ်လၢအဂ့ၤကတၢၢ်န့ၣ် အဝဲ ကၠီတဲဖျါထီၣ်ကဲကဲလီၤ. တၢ်စံးဆၢတၢ်ဝဲအံၤလီၤ. ဆိကမိၣ်လၢကမၤလီၤပှီၢ် KTLA န့ၣ် အဝဲတညီဘၣ်, တညီဘၣ်. ကၠီသ့ၣ်ညါ တၢ်မၤစၢၤဟဲလၢ အဝဲအဟီၣ်ကဝီၤ မ့ၢ်တအိၣ်ဘၣ်သနာ်က့န့ၣ် အတၢ်ဖံးအီၣ်မၤအီၣ် မ့ၢ်တအိၣ်ဘၣ်သနာ်က့န့ၣ် အဝဲတၢ်မၤစၢၤလၢကၠီတဲပၠးသုဝံၤလၢ ပှၤမုၣ်ပှၢ်ပၢလီၤက့ တဂၤ 50 တဂၤတပီၢ်, ပှၤမုၣ်ပှၢ်အိၣ်လၢအကလး ပှၤကျီထီၣ်ညၣ်ဖိ ကျီညၣ်ဖိ ပှၤမၤတၢ်ဖိတဖၣ်န့ၣ် အိၣ်လၢအကလးဒီး ပှၤတဖၣ်န့ၣ် အိၣ်ပၠးဒီးအဖှဲးပၠးလၢဆီၣ်ထွဲပၠးဒီး KTLA ပၠး, တဲန့ၣ်ဘၣ်. အဝဲအဲၣ်ဒိးမၤစၢၤဝဲဒီး မၤဒၣ်ဝဲဘၣ်လဲၣ်. အဃိန့ၣ် အဲၣ်ဒိးမၤစၢၤဝဲ, အဃိန့ၣ် ဆှၢလီၤဝဲတၢ်ပာ်န့ၣ် ပှၤန့ၣ် ဒီးပှ့ၤအီၣ်ဟုသးန့ၣ်တပူၤဒီး အဂၤတမံၤဟီဒီး ကျိချံမျိာ်သၣ်နာ်က့ ပှ့ၤဘျါအ့ၣ် တအိၣ်ဘၣ် ပှ့ၤဘျါအ့ၣ်မၤထီၣ်ဝဲသ့. အဃိန့ၣ် နကလဲၤအဝဲ ကၢၢ်လီၤအဝဲ နကစၢ်ကီး ကိးလီၤကစၢ်ကီး ကဲန့ၣ်တဘၣ်ဘၣ်. ပဝဲပတအဲၣ်ဒိးတၢ်လီၤဖးဘၣ်သနာ်က့န့ၣ် ပမၤတဘၣ်နီတမံၤဘၣ်. အဃိန့ၣ် ပတဲလၢ အိၣ်ယအိၣ်ခိးလၢ KNU ဧါ, ဒီး KNU ပအိၣ်ဃူဧါ, KTLA မးအိၣ်ဃူယၤ, KTLA ဒီး ပှၤကညီဒီး မၤ အဝဲ မၤကဲလီၤ, မၤတၢ်ပၢဆှၢဒီးလၢသုးခိၣ်ကျၢၢ်နၢၤဒါခါပှၤထုးထီၣ်ဒီး အဃိန့ၣ် အဲၣ်ဒိးမၤတၢ်စဲးမၤတၢ်ပၢဆှၢက့ၤ ကရၢကရိထီၣ်ဝဲဒီး ပှၤပိာ်ခံဒီးကအိၣ်ဒီဒူၣ်က့ၤ လၢသုးတပၤန့ၣ်, ဒီးမၤကဒါဒီး တဲကမၤကီၢ်သူလ့ၤဒီးကနၣ်ဘၣ် ကီၢ်သူလ့ၤကမၤကီၢ်သဘျ့လၢကီၢ်သူလ့ၤန့ၣ် ပှၤကနၣ်တၢ်ဒီးဘၣ် ဒီးအိၣ်ဒီဒူၣ်ဒီးက့ၤ ပှၤကနၣ်တဖၣ်န့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤက့ၤဘၣ် ပှၤလၢကူၣ်ဘၣ်ကူၣ်သ့လၢအဒိၣ်ထီသ့ဘၣ်အိၣ်ဒီဒူၣ်က့ၤ တမ့ၢ်လၢနတဲလၢတဲလီၤတၢ်လၢ အဝဲ Facebook ပူၤပၣ်န့ၣ်ဘၣ်, လၢတၢ်ဖီလာ်အိၣ်ဒီဒူၣ်, မံၤသၣ်တဖျါဘၣ်, နတသ့ၣ်ညါဘၣ်, မဲာ်ကၠီၤသူဂၤကၠီၤဝါမတဂၤလဲၣ်တဲဘၣ်, ပှၤကူၣ်ဘၣ်ကူၣ်သ့အိၣ်ဒီဒူၣ်လၢအဖီလာ်န့ၣ်, အဃိန့ၣ် တမ့ၢ်သုးခိၣ်ကျၢၢ်နၢၤဒါတဂၤဘၣ်, အဃိန့ၣ် နမ့ၢ်ကူၣ်ထီၣ်ဖးလီၤလၢအဝဲနကမၤလီၤပှီၢ် KTLA ဒုး တညီဘၣ် KNU တၢ်ရဲၣ်တၢ်ကျဲၤဝဲန့ၣ် အဝဲတညီဘၣ်, ဝဲမ့ၢ်ကၠီကၠီကီၢ်သူလ့ၤတၢ်ပဲာ်ထံနီၤဖးတခါလီၤ. မၤတဂ့ၤ ဃုက့ၤကျဲလၢ ကဘၣ်မၤသကိးတၢ်ကဲလဲၣ်, ပကဘၣ်ဆီလီၤပာ်လီၤက့ၤ KTLA သ့ၣ်တဖၣ် အဟီၣ်ကဝီၤ ဒီးအတၢ်သဘျ့လၢကဖံးကမၤကလဲၤကက့ၤဝဲန့ၣ် အိၣ်ဖဲလဲၣ် ကျဲကါလဲၣ် ပကဘၣ်ဃုသကိးကျဲ, ဘၣ်မနုၤအဃိလၢ KNLA BGF ဃီဒီး အဂ့ၢ်ဆူၣ်အဃိန့ၣ်ဧါ, ပမၤသကိးတၢ်သ့, အဝဲပဟ့ၣ်ခွဲးသ့ ပတဲတဘူၣ် ပကလဲၤတဒၢလၢ KNU ဒုး ကီၢ်ကး အဝဲ KTLA ဒုး ကီၢ်ကးတဂ့ၤတညီဘၣ်နီၤ, ဒီးမ့ၢ်ဝံၤဒီးကလဲၤတဲလၢအါ ကလဲၤဟ့ၣ်ခွဲးလၢ PC တမ့ၢ် အိၣ်ဝဲသ့လီၤ DKBA ဘၣ်ဟီၣ်ကဝီၤအိၣ်ဝဲသ့လီၤဒီး လၢ KTLA ဟီၣ်ကဝီၤတခါအိၣ်တသ့ဒုး တမ့ၢ်ဘၣ်, ကၠီတဲသု ကနၣ်မ့ၢ်ထံ ပှၤတဲဒၣ်လၢအဝဲ တၢ်စံးဆၢတၢ်ဖံးသ့ၣ်တဖၣ်အံၤန့ၣ် ကၠီဃုဃိထံဝံၤလံ ကၠီတတဲပၠးသုလၢ မ့ၢ်အီၤထီၣ်ပၠးတဲလၢကနၣ်မုာ် ကဲကဲန့ၣ် အါပှၢ်ပၠးကဲမ့ၢ်ဘၣ်နီၤ, ကၠီကတဲပၠးသု ယၤယဆီၣ်ထွဲ KNU ပှၤတဖၣ်န့ၣ် တဲဒၣ်န့ၣ် ပကဘၣ်မၤလီၤပှီၢ် KTLA ကဲလဲၣ် ပကမၤကဲလဲၣ်, နတဲဖဲကတဲနာ်က့န့ၣ် ကၠီတဲ အိၣ်ဒီးနတၢ်ကူၣ်ဘၣ်ကူၣ်သ့လၢနခိၣ်နူာ်ပူၤသ့ ကၠီတဲ နတဲဆါတဂ့ၤ နကလီၤပှီၢ်ဘၣ် ကၠီတဲ နတဲဆါဖဲလၢကတဲဆါ, နဟ့ၣ်တၢ်ကစီၣ်လၢအဘၣ်မ့ၢ်ဂ့ၤ ကမၣ်မ့ၢ်ဂ့ၤ, န တဲဟးဂီၤ KTLA ဂ့ၤ, နတဲဟးဂီၤ KNU မ့ၢ်ဂ့ၤ, တၢ်သ့ၣ်တဖၣ်နတဲဖဲကတဲနာ်က့ အိၣ်ဒၣ်တၢ်သီၣ်ဟၢရၢဟါရၢလၢ အဝဲပှၤတဝီပူၤလီၤ. ဟးဂီၤတန့ၢ်ဘၣ် ယီတဲ, ဘၣ်မနုၤဃိလဲၣ် အဂံၢ်စဲၤသး ဘိစဲၤသး တၢ်မၤစၢၤဟဲပၠးလၢကီၢ်ချၢ နကလဲၤ, နလဲၤခးပၠးဝဲထံၣ် နလဲၤခးပၠးကွၢ်, တမျးသၢဂၤမး နခးဝဲစံၣ်စံၣ်ပူၤလီၤ ဟဲက့ၤစံၣ်, စံၣ်နလူၤ, အဝဲနပျဲလီၤ, တၢ်မၤဒီတဘ့ၣ်န့ၣ် နမ့ၢ်လူၤ, လၢပှၢ်ကျါ နတၢ်မၤနလဲၤက့ၤဧါ, အဝဲဒိးလီၤပၠးဒီး ဖိကယၢ်ပာ် နလဲၤစုတိာ်ခီၣ်ကးမဲာ်ဘျီၣ်ပၢၢ်သ့ပၠး ပိာ်ပိာ်ဝဲန့ၣ် အဝဲဒိးလီၤဖိ နလဲၤနသံဟဲက့ၤ နလူၤအဝဲထွဲးလီၤမးလၢကၠီ, တကၠိဖိ, အဝဲဒၣ်နက့ၤဘျီဒီး အဝဲပၢၢ်ထီၣ်ကဒါလီၤဒ်လၢအပှၢ်ကျါန့ၣ်, ယီတဲနမၤတနၢၤဘၣ် ယီတဲ, အဝဲတမ့ၢ်ပၠးတဂၤ, အဝဲတၢ်ဆီၣ်ထွဲအိၣ်ပၠးလၢထံဂုၤကီၢ်ဂၤပၠး, တညီဘၣ်. အဃိန့ၣ် ကၠီတဲသု, အဝဲဒၣ်, နီၣ်ဂံၢ်စးနီၣ်ဂံၢ်အါအိၣ်ထီၣ်ခံဂၤသၢဂၤဒၣ်လဲာ်န့ၣ် အဝဲတမ့ၢ်တၢ်ညီဘၣ်. အမၤတံာ်တာ်မၤဟးဂီၤတၢ်သ့, တၢ်လၢအဝဲ နမ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်န့ၣ်, ပကဘၣ်ဟ့ၣ်က့ၤတၢ်ခွဲးတၢ်ယာ် ပကဘၣ်ဃုသကိးကျဲ, KTLA တၢ်ခွဲးတၢ်ယာ်လၢအဲၣ်ဒိးမၤတၢ်မနုၤလဲၣ်, အဝဲမ့ၢ်သုးတဖုလီၤ. အဃိန့ၣ် အဝဲ BGF ဂ့ၤ, ခီလၢသး KNA မ့ၢ်သုးတဖုလီၤ, PC မ့ၢ်သုးတဖုလီၤ, DKBA မ့ၢ်သုးတဖုလီၤ, KTLA မ့ၢ်သုးတဖုလီၤ. သုးသ့ၣ်တဖၣ်အံၤန့ၣ် ဒ်သိးလၢပကဆီလီၤပာ်လီၤအလီၢ်ကျဲလၢအဘၣ်, ဒ်သိးလၢပက, အဝဲ ဟ့ၣ်သုဝဲသ့ၣ်လၢဟီၣ်ကဝီၤလၢကဒုးထီဒါက့ၤဒုၣ်ဒါဒီး အဝဲ ကဒီသဒၢပဟီၣ်ကဝီၤသ့ၣ်တဖၣ်အဂီၢ်ကဲလဲၣ်န့ၣ် ပဘၣ်ဃုသကိးကျဲကဲန့ၣ်ဃီ, လၢမုၢ်ကျိၤဝဲၤကွာ်တၢ်ဖံးတၢ်မၤခါဆူညါအံၤန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တဟဲလၢ KTLA စုပူၤဘၣ်, တဟဲလၢ KNA ဘၣ်, ကဘၣ်ဟဲဝဲလၢပဒိၣ်လီၤ. အဝဲကဘၣ်ဟဲဝဲလၢပဒိၣ် ကီၢ်သူလ့ၤပဒိၣ်လီၤ. ကီၢ်သူလ့ၤပဒိၣ်တၢ်ဖံးတၢ်မၤမုၢ်ကျိၤဝဲၤကွာ်သ့ၣ်တဖၣ်အံၤန့ၣ် တၢ်ကဘၣ်ဘှီဘၣ်တၢ်ကဖံးမၤလၢခါဆူညါအဂီၢ်န့ၣ် သုးသ့ၣ်တဖၣ်န့ၣ် အိၣ်ထီၣ်က့ၤလၢကဘၣ်ဟံးန့ၢ်က့ၤလါလဲ ကဘၣ်ဟံးဖံးအီၣ်မးလီၤ. ဝဲပတတူၢ်လိာ်လၢသုးတဖၣ်အံၤအဖုတဖၣ်လဲၣ် နမၤသ့နမၤအီၣ် ယမၤသ့ယအီၣ် ကဲ မၤအီၣ်သုးလီၤ ဖီၣ်ယီၤထီၣ်ကျိ မၤအီၣ်သကိး ကဲ ပကၠီၤထီၣ်ကျိန့ၣ် လၢပကကူၣ်အီၣ်တၢ် လၢပကဖံးအီၣ်မး လၢပကအီၣ်တၢ် ပမ့ၢ်တဲဘၣ်မ့ၢ်တဘၣ် ပကထုးထီၣ်ကျိ ပကယး ပကဆဲး ပကမၤကဲန့ၣ်လီၤ. နီၣ် ပတူၢ်လိာ်သ့နီတဂၤဘၣ်. သုးကိးဖုဒီး တၢ်ကလုၢ်ဖုယဲၢ်ဖု တူၢ်လိာ်သ့နီတဖုဘၣ်. မ့ၢ်တၢ်ဖံးတၢ်မၤ တၢ်မ့ၢ်မၤပံာ်ပူၤတၢ်ယဲန့ၣ် ကဘၣ်ကနၣ်ဝဲ အဝဲထံကီၢ်ခိၣ်နၢ်လၢအဝဲကီၢ်သူလ့ၤ ထံကီၢ်ပဒိၣ်ခိၣ်နၢ် တၢ်ဖံးတၢ်မၤတၢ်ရဲၣ်တၢ်ကျဲၤ မုၢ်ကျိၤဝဲၤကွာ်လၢကဖံးလီၤမၤ ကဆီလီၤမၤတၢ်သ့ၣ်တဖၣ်န့ၣ် အဃိန့ၣ် တၢ်လၢဟဲနုာ်လီၤသ့ၣ်တဖၣ်န့ၣ် ကလဲၤလီၤက့ၤဝဲလၢ အဝဲတၢ်ဒီသဒၢသ့ၣ်တဖၣ်န့ၣ် အဝဲက့နီၣ်ဂံၢ်စံးအါလဲၣ် ကလဲၤလၢတၢ်ကူၣ်ဘၣ်ကူၣ်သ့ဝဲၤကျိၤစါလဲၣ် တၢ်အိၣ်ဆူၣ်အိၣ်ချ့ဝဲၤကျိၤစါလဲၣ် တၢ်သူၣ်အီၣ်ဖျးအီၣ်ဝဲၤကျိၤစါလဲၣ် တၢ်မၤစၢၤတၢ်ဒိၣ်ထီၣ်ထီထီၣ်လၢ အဝဲကျဲမုၢ်ကျဲဘိတၢ်မနုၤလဲၣ် အကီကပၤန့ၣ် တၢ်ဝဲၤကျိၤသ့ၣ်တဖၣ်န့ၣ် တၢ်ကဆီလီၤပာ်လီၤ တၢ်ကဆှၢလီၤကျိသ့ၣ်တဖၣ်အိၣ်ဒီဒူၣ်လီၤ. အဃိန့ၣ် ပတတုၤလၢ အဝဲဖီတၢၣ်ထဲန့ၣ်ဒံးဘၣ်. လၢဆၢကတီၢ်ခဲခဲန့ၣ် ဆိကမိၣ်လၢ တဖိဃုထီၣ်တၢ်အ့ၣ်လိာ်ကယါလိာ်သးလံန့ၣ် တမ့ၢ်ဘၣ်, တမ့ၢ်ဘၣ်. KNU ခိၣ်နၢ်သ့ၣ်တဖၣ် ပကဘၣ်ဆိကမိၣ်တၢ်လၢအထီဒီး ပကဘၣ်ဆိကမိၣ်လၢအဂ့ၤ. သုးခိၣ်ကျၢၢ်နၢၤဒါ ယနၢ်ဟူတဲတၢ် ထဲလီၤတၢ်ထံၣ်တထံၣ် ယနၢ်ဟူထံၣ်တထံၣ် အဃိန့ၣ် တဲလီၤတၢ်ခဲခဲန့ၣ် သုးခိၣ်ကျၢၢ်နၢၤဒါတဲတၢ်ထီၣ်ပတီၢ်ထီၣ်ကဒါဖးထီလံခဲခဲန့ၣ် တမ့ၢ်ပှၤကညီလၢအညးတဂၤဘၣ်. သုးခိၣ်တဂၤနာ်က့ မ့ၢ်ကဲသိးလၢပဝဲဒၣ်တဲဒၣ်ဒီး အဝဲတလံၤတပျၢ်အိၣ်က့မး မ့မ့ၢ်ခဲခဲန့ၣ် တဲဒၣ်တယၢၢ်ဃၢမး သုးခိၣ်ကျၢၢ်နၢၤဒါခါန့ၣ် တဲဒၣ် ကၠီနၢ်ဟူ တဲဒၣ်နီၤ အဝဲကနၣ်ဒ်တၢ် နမ့ၢ်တဲ တၢ်ပှၤတနီၤနီၤဒ်တၢ် သုးခိၣ်ကျၢၢ်နၢၤဒါတဲဒၣ်ဘၣ် ဆၢကတီၢ်ဖဲ အဝဲတဲဒၣ်ခဲခဲန့ၣ် နၢ်ဟူထံၣ်ခဲအံၤန့ၣ် အဝဲအဃိန့ၣ် ပှၤလၢကတဲဟးဂီၤတဖၣ်န့ၣ် အိၣ်ဒၣ်တၢ်တဲနၢၤလိာ်သး တဲဟးဂီၤလိာ်သးလီၤ တဲလၢ သုးခိၣ်ကျၢၢ်နၢၤဒါမၤဃံထီၣ်သးတဲထီၣ်တၢ်ကဲန့ၣ်ကဲအံၤ နာ်က့တဲဒၣ်ဘၣ်အိၣ် တၢ်တဲဒၣ်လၢအဘၣ်တဖၣ်န့ၣ် ပကဘၣ်တူၢ်လိာ် မ့ၢ်လၢတဘၣ်ဘၣ်လၢပဘၣ်ဒီး ပကဘၣ်တၢၢ်ဂ့ၤမး အဃိန့ၣ် ကၠီတဲပၠးသု အိၣ်ဒီးတၢ်ပဲာ်ထံနီၤဖး အိၣ်ဒီးတၢ်ဆိကမိၣ်ဆိကမး အဃိန့ၣ် ကၠီတဲလၢအဝဲ အ KTLA ဒ်ပကဒုးတလီၤပှီၢ်ဘၣ် ယဲပဒုးတလီၤပှီၢ်ဘၣ် မၤတဂ့ၤ အဃိန့ၣ် ဝဲလၢနသုတဲဆူတဲဆါလိာ်သးတခါန့ၣ်ဒုး တဲတဘၣ်ဘၣ် ဝဲန့ၣ် တၢ်သီၣ်တၢ်သဲလၢကမျၢၢ်ကျါလီၤ. နကလဲၤကနၣ် နကဲသုးလၢန့ၣ် နကလဲၤကနၣ်လၢကမျၢၢ်သ့ဘၣ် သုးဖိသုးဖိ KNLA သုးသ့ၣ်တဖၣ် ကနၣ်လၢ KNU ခိၣ်နၢ်လၢ ဟ့ၣ်သု အဝဲဒၣ် တၢ်ဟ့ၣ်လီၤသုတၢ်ကလုၢ်မ့ၢ်ဂ့ၤ တဲပၠးသုမ့ၢ်ဂ့ၤ မၤတဂ့ၤ မၤတဂ့ၤ ကၠီတဲ လဲၤယါတဂ့ၤ နကလဲၤယါ KTLA ဒုး အဝဲနယါအါဘျီဒုး အဝဲစံၣ်တဘၣ်ဘၣ်လီၤဒုး အဝဲအ့ၣ်ကဒါတၢ် ဘၣ်မတၤလဲၣ် KTLA တယါလၢၤဘၣ်န့ၣ် အဝဲအကျိချံတအိၣ်ဘၣ်အဃိ အဝဲတလၢတပှဲၤဘၣ်အဃိန့ၣ် အဝဲတယါလၢၤဘၣ်လီၤ. နာ်က့နမ့ၢ်ပာ်ဒ့ၣ်ပာ်ကမၣ်အီၤဘျီဒုး တၢ်လၢထွံၣ်န့ၣ် စံၣ် အဝဲမ့ၢ်တဘၣ်လၢၤဘၣ်ဘျီဒုး အဝဲအ့ၣ်ကဒါနၤ အဃိန့ၣ် ကၠီတဲသု မၤကြီတဂ့ၤ မၤကြီတဂ့ၤ အဃိန့ၣ် ပှၤမုၢ်ပှၢ်ဆှၢန့ၢ်ပၠးစ့ဒီဒူၣ် ပှၤကျီ ပနၢ် အဝဲပှၤမၤတၢ်ဖိတၢ်ညၣ်လီၤသ့ၣ်တဖၣ်ဆှၢန့ၢ်အစ့ဒီဒူၣ် ဒီးလၢတကးဒံးဘၣ်န့ၣ် ပှၤလၢအသ့ဘၣ်သ့ၣ်တဖၣ် ပှၤကူၣ်ဘၣ်ကူၣ်သ့လၢအသ့ဘၣ်သ့ၣ်တဖၣ်အိၣ်ပၠးလၢအလီၢ်ခံ အိၣ်ပၠးဒီဒူၣ်ဒီးက့ ဆိကမိၣ်လၢ ကမၤလီၤပှီၢ် KTLA မၤတဂ့ၤ ကဘၣ်ဃုသကိးကျဲ KNU န့ၣ် ကဘၣ်ဃုသကိးကျဲလၢ ပကဘၣ် ရဲၣ်ကျဲၤလၢအဂ့ၤကတၢၢ်ကလဲၣ် ဒီးသုးဖိသုးဖိလၢလီၤပြံပြါသ့ၣ်တဖၣ်အံၤန့ၣ် မ့ၢ်ဝဲသုးလီၤ. ဆၢကတီၢ်ခဲခဲန့ၣ် လၢကဒီသဒၢဟီၣ်ကဝီၤဒၣ်ဝဲလီၤ. အဃိန့ၣ် တၢ်စံးဆၢ ကအိၣ်ထီၣ်ကလဲၣ်န့ၣ် ဆိကမိၣ်သကိး KNU မ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, ပှၤကိးဂၤဒဲးမ့ၢ်ဂ့ၤ, ပကဘၣ်ဃုကျဲကဲလဲၣ်, ပကဘၣ်ကျဲၤကလဲၣ်, ဒ်သိးလၢ သုး သုတအ့ၣ်လိာ်သးတခးလိာ်သး ဒ်သိးလၢ အဝဲမၤနၢၤအီၣ်ဃီၣ်တၢ်တဂ့ၤအဂီၢ် လိာ်သးတဂ့ၤအဂီၢ်န့ၣ် ပကဘၣ်ဃုသကိးကျဲနီၤ. ကၠီအဲၣ်ဒိးတဲန့ၣ်ဝဲန့ၣ်နီၤ ခိၣ်နၢ်လၢ အတၢ်ထံၣ်တၢ်ဆိကမိၣ် ကၠီတဲပၠးဒိလီၤ. ကျဲလၢကၠီကီၢ်သူလ့ၤတူၢ်လိာ်တသ့လံတက့ၢ်ဘၣ်န့ၣ် ကဲသိးလၢကွဲးထီၣ်လံလၢမၤသကိးတၢ်လၢ KTLA တဂ့ၤ, ကဲမၤသကိးတၢ်လၢ BGF KNA တဂ့ၤ, မၤသကိးတၢ်လၢ PC တဂ့ၤ, မၤသကိးတၢ်လၢ DKBA တဂ့ၤ. တၢ်တဲတၢ်ကဲသ့ၣ်တဖၣ်န့ၣ် ခိၣ်နၢ်မ့ၢ်အိၣ်သၢပျၢၤ ခိၣ်နၢ်မ့ၢ်အိၣ်ကဲသ့ၣ်တဖၣ်န့ၣ် ကၠီတဲထုးထီၣ်က့ၤခဲလၢာ်ကဲဘျီမတၤတဂၤလဲၣ်. ကဲဃုထၢထီၣ်က့ၤလၢကၠီကီၢ်သူလ့ၤန့ၣ် ကၠီကီၢ်သူလ့ၤ အဝဲတမၤယၤ, ကဲဃုထၢထီၣ်က့ၤလၢ အဝဲခိၣ်နၢ်လၢအဂၤတကၠိၣ်ကၠိၣ်ဂ့ၤ, ကဲမတၤတဂၤကအိၣ်လဲၣ်. အဝဲ တၢ်ထံၣ်တၢ်ဆိကမိၣ်လၢမၤသကိးတၢ်တဂ့ၤ တၢ်သ့ၣ်တဖၣ်န့ၣ်ဒုး နမ့ၢ်မၤဒုး အဝဲဒၣ် မၤသ့ အဝဲ တကြၢးလၢအဝဲကဘၣ်ဖံးဘၣ်မၤတၢ်လၢတၢ်ကရၢကရိပူၤလၢအဝဲဒၣ် ကီၢ်သူလ့ၤတၢ်ပၢတၢ်ပြးပူၤ ဘၣ်မတၤလဲၣ် တၢ်ပဲာ်ထံနီၤဖးဂ့ၢ်ကၢ်ဘၣ်ကၢ်ယဲန့ၣ် ဘၣ်ထုးထီၣ်ခဲလၢာ်ခဲပျီလီၤ. ကဲထုးထီၣ်မတၤကမၤကအိၣ်လဲၣ်တဲ ပှၤကမၤအိၣ်ဒီဒူၣ် တၢ်ဂ့ၢ်မိၢ်ပှၢ်န့ၣ် ပှၤမၤအိၣ်ဒီဒူၣ် အိၣ်ဒီဒူၣ်မတၤတဂၤလီၤ. ဒီးနဟးထီၣ်ပၠးကွၢ်သ့, အဝဲထုးထီၣ်ပၠးကွၢ်သ့, အဝဲ ပှၤလၢအဝဲဒၣ်တၢ်ပှၤကၠီတဲဒိဃီလီၤနီၤ, အဝဲဘၣ်မတၤလဲၣ် နမ့ၢ်အိၣ်နမၤဟးဂီၤတၢ်လီၤဒီး အခီပညီန့ၣ် နအိၣ်နဆိကမိၣ်လၢကလဲၤဒုးလီၤပှီၢ်အဝဲ KTLA, အိၣ်နဆိကမိၣ်လၢအဝဲမၤသကိးတၢ်ဒီး BGF တဂ့ၤ, ပှၤအဒိဃီလီၤ မၤသကိးတၢ်ဒီးအဝဲနဖိနလံၤလၢအအိၣ်ပြံပြါဘၣ်တဂ့ၤ အဝဲတနခီနတၢ်ဆိကမိၣ်ဆိကမးကျဲလၢအကမၣ်သ့ၣ်တဖၣ်မ့ၢ်အိၣ်ကဲန့ၣ် ဃီတၢ်ပဲာ်ထံနီၤဖးမ့ၢ်အိၣ်ကဲန့ၣ်ဒီး ဟးထီၣ်အိၣ်ဘှံးဘၣ်လံ, ဟးထီၣ်အိၣ်ဘှံးဘၣ်လံ ဃုထၢ, နာ်က့မ့မ့ၢ်သဘျ့ဒ်ကၠီတဲသုဒီး မ့ၢ်ဃုထၢထီၣ် အဝဲကဲသိးပှၤဃုထၢထီၣ်ခိၣ်နၢ်သဘျ့ အဝဲပှၤရွေးကောက်ပွဲ အဝဲကဲသိးလၢ မ့ၢ်န့ၣ်ဒီး ပှၤကဃုထၢသးသဘျ့ဂၤလၢကပၢကပြးအဝဲဒၣ် အဝဲကီၢ်သူလ့ၤပဒိၣ်န့ၣ်, တၢ်မ့ၢ်ဒၣ်အဝဲခဲမ့ၢ်တၢ်ကရၢကရိအဃိန့ၣ် ပှၤမၤဘၣ်နီတကၠိၢ်ဘၣ်အဃိန့ၣ် ဃုထၢထီၣ်ခိၣ်နၢ်ဒီးဃုထၢထီၣ်ဖဲ အဝဲတၢ်ကရၢကရိပူၤန့ၣ် ဖဲတၢ်ကရၢကရိလၢအမၤဘၣ်ယဲတၢ်ဘၣ်ဃုထၢဝ့ၤဝီၤလိာ်သးဖဲန့ၣ် အိၣ်ကဲန့ၣ်လီၤ. ဘၣ်မတၤလဲၣ် အဝဲပကဃုထၢဒ်သိးပဒိၣ်တဖုလၢအဝဲ အဃုထၢထီၣ်သးကဲန့ၣ် တသ့ဒံးဘၣ်အဃိန့ၣ် နာ်က့တၢ်ကပဲာ်ထံနီၤဖးန့ၣ် မ့ၢ်တၢ်လၢအရ့ဒိၣ်လီၤ. ပဲာ်ထံနီၤဖးလၢအဂ့ၤကတၢၢ်ဝံၤမး တၢ်ဃူတၢ်ဖိးဃုသကိးကျဲလၢတၢ်ဃူတၢ်ဖိးကျဲ ဒီးကၠီကီၢ်သူလ့ၤ နဲနတဲလဲလဲလီၤမး, ဒီးကၠီတဲလဲလဲ ကၠီတဲတဘၣ်ယၤ, ဘၣ်ဝဲ ကၠီကီၢ်သူလ့ၤ အဝဲနဲနတဲတၢ်အံၤ ပှၤတဲလၢနတဲလဲလဲ နတမၤ, ဒီးကၠီကီၢ်သူလ့ၤမၤတၢ်တမ့ၢ်ယၤအံၤ, ကၠီကီၢ်သူလ့ၤရှဲပၠးသုတၢ်ကမၤသးကဲလဲၣ်တမ့ၢ်ယၤ အဃိန့ၣ် ကၠီကီၢ်သူလ့ၤတဲလဲလဲယနၤ, ဒီးကနၣ်မ့ၢ်ထံသ့, ကၠီတဲပၠးသုလၢတၢ်အိၣ်သးသ့ၣ်တဖၣ်အံၤ ကၠီပဲာ်ထံနီၤဖးတၢ်လၢတၢ်အိၣ်သးသ့ၣ်တဖၣ်အံၤ တၢ်အဂ့ၤကဲလဲၣ် တဂ့ၤဘၣ်ကဲလဲၣ် အဆၢအိၣ်ကဲလဲၣ် အတၢ်စံးဆၢအိၣ်ကဲလဲၣ်န့ၣ် တၢ်သံကွၢ်အိၣ်ကဲလဲၣ် ကၠီတဲပၠးသုတၢ်စံးဆၢတၢ်သံကွၢ်သ့ၣ်တဖၣ် ကၠီကီၢ်သူလ့ၤတမၤတၢ်ယၤ အဝဲလီၤ ကၠီကီၢ်သူလ့ၤမၤတၢ်, အဃိန့ၣ် ကၠီတဲသု ကနၣ်မ့ၢ်ထံသုကဲထီၣ် ပှၤကညီန့ၣ် ကမျၢၢ်သ့ၣ်တဖၣ်အံၤန့ၣ် ကၠီတဲပၠးသုနီၤ ကၠီထံၣ်ဝံၤလံ. နဆိကမိၣ်လၢအဝဲတၢ်ထံၣ်တၢ်ဆိကမိၣ်ဒ်သိးလိာ်သး တမ့ၢ်ဘၣ် နကလဲၤတဲလီၤ အပှၤန့ၣ် အတၢ်ကူၣ်ဘၣ်ကူၣ်သ့ပတီၢ်တအိၣ်ဘၣ် အဝဲတဲထီၣ်တၢ်န့ၣ် ကဲန့ၣ်ကဲအံၤ အဃိန့ၣ် အဝဲပှၤကမျၢၢ်ကျါန့ၣ် အတၢ်ကူၣ်ဘၣ်ကူၣ်သ့တၢ်ထံၣ်အိၣ်ဘၣ် နကွၢ်န့ၣ် ပှၤ အဝဲကဲကဲ မ့ၢ်ကၠီကီၢ်သူလ့ၤ ဘၣ်မနုၤဃိ နဘၣ်မၤလၢဟံၣ်ဟံၣ်ဟံၣ် နနံၤအီၤကဲလဲၣ် တဲတၢ်လဲၣ် တဲတၢ်မိၢ်မိၢ်နီၢ်နီၢ်ဘၣ်လဲၣ် ကၠီတဲတၢ်မိၢ်မိၢ်နီၢ်နီၢ် နာ်က့ အဝဲကၠီတဲတၢ်မိၢ်မိၢ်နီၢ်နီၢ်လီၤ. ကၠီတဲပၠးသုလၢပှၤတၢ်ထံၣ်တၢ်ဆိကမိၣ်တနီၤလၢ အဝဲအိၣ်အမျိုးမျိုးလီၤ. အဃိန့ၣ် နကလဲၤတဲလၢပှၤန့ၣ် အဝဲတၢ်အကူၣ်ဘၣ်ကူၣ်သ့ဘၣ်အဃိန့ၣ် အိၣ်ကဲန့ၣ် နမၤတနၢၤဘၣ် ပှၤကူၣ်ဘၣ်ကူၣ်သ့တမ့ၢ်ဘၣ် အဝဲတဲလၢအဝဲတၢ်ကူၣ်ဘၣ်ကူၣ်သ့တအိၣ်ဘၣ် တၢ်ထံၣ်တအိၣ်ဘၣ် ကဲန့ၣ် တဲတသ့ဘၣ် ကမျၢၢ်သ့ၣ်တဖၣ်န့ၣ် အကျါန့ၣ်အါမး ခိၣ်နၢ်သ့ၣ်တဖၣ်မ့ၢ်လီၤဖးဘျီန့ၣ် ကမျၢၢ်သ့ၣ်တဖၣ်န့ၣ်လီၤဖးလီၤ တၢ်ထံၣ်တၢ်ဆိကမိၣ် အဃိန့ၣ် ကၠီတဲသု ခိၣ်နၢ်သ့ၣ်တဖၣ်န့ၣ် သုကဘၣ်မၤသကိးတၢ်လၢအဂ့ၤကတၢၢ် သုကဘၣ်ဖီၣ်လိာ်သးကံမ့ၢ်ဘၣ် ခိၣ်နၢ်လီၤဖးဘျီဒ်န့ၣ် ကမျၢၢ်သ့ၣ်တဖၣ်လီၤဖးလီၤ ကမျၢၢ်သ့ၣ်တဖၣ်န့ၣ် ကၠီတဲမုၢ်ကီၢ်န့ၣ် နံၤပှၤနံၤဘၣ် ဟံးကျၢၤဘၣ် ပှၤပၢ်န့ၣ် နမၤတကျၢၤဘၣ်န့ၣ် တကျၢၤဘၣ်န့ၣ် လၢအဝဲအပူၤကွံာ် နတထံၣ်ဘၣ် တၢ်တကျၢၤဘၣ်န့ၣ် အဝဲပှၤမၠီထီၣ်ပှၤတဲယၤန့ၣ် အဝဲယါကဒါတပၢၤနီၣ်ဒိ တီၢ်လီၤပှီၢ်ကဒါကပၢၤနီၣ်ဒိ 94 94 ယၤန့ၣ် တထံၣ်ဧါ အဝဲန့ၣ် နတဲလၢ အဝဲပှၤကူၣ်ဘၣ်ကူၣ်သ့မးမၤတၢ် ကူၣ်ဘၣ်ကူၣ်သ့လၢလီၢ်တၢ်မၤလၢလီၢ်လီၤ ကၠီတဲသု အဝဲလၢနဟံၣ်ပူၤ အဝဲ နပှၤဖိတဖၣ်အံၤ နတဲလၢတကူၣ်ဘၣ်ကူၣ်သ့ဘၣ် တကျၢၤဘၣ် မၤဟးဂီၤတၢ်တၢ်တဖၣ်န့ၣ်လီၤ ပှၤသ့ၣ်တဖၣ်န့ၣ် အဂီၢ်လၢနကမၤတၢ်လၢကဂ့ၤထီၣ်အဂီၢ်လီၤအဃိန့ၣ် အဝဲဒၣ်အကစၢ်ဒၣ်ဝဲန့ၣ် မ့ၢ်တတူၢ်လိာ်နၤဝဲန့ၣ် တီၢ်တဲာ်ဖးကဒါကစၢ်တပၢၤနီၣ်ဒိန့ၣ် တၢ်ဒိၣ်ထီထီၣ်အိၣ်သ့နီတဘျီဘၣ် အဃိန့ၣ် ကၠီတဲပၠးသုအဝဲတၢ်ဝဲန့ၣ်လီၤ. ပာ်သူၣ်ပာ်သးကိးဂၤဒဲး အဃိန့ၣ် ဃုသကိးကျဲ KNU ခိၣ်နၢ်သ့ၣ်တဖၣ်န့ၣ် လၢကမၤသကိးတၢ်ဒီး KTLA အဂီၢ်ကလဲၣ် ကမၤသကိးတၢ်ဒီး KTLA ကလဲၣ်န့ၣ် ဃုသကိးကျဲလၢ အဝဲတၢ်ဃူတၢ်ဖိးကအိၣ် သုးခိၣ် အဝဲလၢ အဝဲတၢ်ဖီလာ်သ့ၣ်တဖၣ်န့ၣ် ကၠီတဲသု သုကဲပှၤကညီလီၤ ပာ်သူၣ်ပာ်သး ခိၣ်နၢ်တၢ်ကလုၢ်လီၤလၢလဲၤထီၣ်ခး KTLA လဲၤဒွဲၣ်က့ၤတၢ်လီၢ်တၢ်ကျဲ နဒွဲၣ်က့ၤတၢ်လီၢ်တၢ်ကျဲဝံၤလီၤဒီး အဝဲက့ၤသူၣ်ထီၣ်ကဒါဝဲဃဲၤ နလဲၤ အဝဲဘၣ်မနုၤဃိလဲၣ်န့ၣ် ပှၤကီၢ်ချၢဆှၢန့ၢ်သုက့ တကးဒံးဘၣ်ထံဧါ သုကနၣ် အါလီၤကီးပသူလီၤ ဟၢမ့ၢ်ဟၢ ဟၢမ့ၢ်ဟၢ တၢ်မုၢ်ပှၢ်အိၣ်တဂၤမံၤကဲလဲၣ် အဝဲစကဲမူဧါ မတၤဒုမူလဲၣ် ပှၤမုၢ်ပှၢ်ဘၣ်န့ၣ် မီၤတၢ်လဲၣ် ကီးပသူလဲၣ် ကီးသုထံၣ်ဧါ တကးဒံးဘၣ်လၢပှၤကျီညၣ် ကျီညၣ်ကစၢ် ပနၢ်ကစၢ်လၢမၤတၢ်တဖၣ်န့ၣ် ပၢလီၤက့ ပာ်ဖှိၣ်အသးတပျၢ်ဃီဒ်န့ၣ် အဃိန့ၣ် အဝဲမၤဝဲတကးဒံးဘၣ်န့ၣ် ပှၤကူၣ်ဘၣ်ကူၣ်သ့လၢတၢ်ဖီလာ်အိၣ်ဒီဒူၣ်ပျၢ် နကလဲၤခးယဲလဲၣ်, နကလဲၤခးလီၤပှီၢ်ယဲလဲၣ်, မၤတဂ့ၤကၠီတဲ, နသုမၤသံလိာ်သးလီၤ သုမ့ၢ်မၤန့ၣ်, အဝဲန့ၣ်လီၤကၠီတဲ, နမ့ၢ်ကမိၣ်သးမၤဒ် နလဲၤ အဝဲ ကဲ ပကဘၣ်ဒွံးတမံၤတမံၤ ပကဘၣ်မၤလီၤပှီၢ်လီၤဘၣ်ယဒီး, နမၤဒ်အီၤ, ကဲ ပှၤကီၢ်ချၢလၢအဝဲ အဟံၣ်ဆီၣ်ထွဲ KTLA လၢဘၣ်နလူၤတီၢ်သံလၢာ်ဧါ, လူၤတီၢ်သံတလၢာ်ဘၣ်, အိၣ်ကီၢ်တဘ့ၣ်တကးဘၣ် အိၣ်ပၠးကီၢ်ဒီဒူၣ်ကီၢ်တဘျုးဘ့ၣ်လဲၤတုၤဘၣ်, ထံဒိၣ်ကီၢ်ဒိၣ်ပၠးန့ၣ် အစ့တဘးန့ၣ် လီၤလၢစ့ယိၤစးကတၢၢ်န့ၣ် 23 ဘး, အဃိန့ၣ် အဝဲအစ့တဘး 23 ဘးဒီး အစ့တပီၢ်ဒီး အဝဲပှ့ၤအီၣ်ဟုသးန့ၣ်တဘျုးရူၤဒီး အဝဲဆှၢလီၤဝဲ, န KTLA သုးကလဲၤလီၤဒိဖဲလဲၣ် တလီၤပှီၢ်ဘၣ်, ကဲ KTLA သုးနီၢ်သၢဂၤလီၤ, နဟ့ၣ်ပှၤဟ့ၣ်တဒဲးဖိအပှဲၤန့ၣ်ထံၣ်, အဝဲဟးဒိးစီၤဘိလၢပှၢ်ကျါန့ၣ်, အဝဲဝးဝးနကလဲၤထီၣ်ခး နလဲၤနခီၣ်စုတိာ်ခီၣ်ကၢ် နတၢ်မၤတမ့ၢ်ဘၣ်, အဃိန့ၣ် နကဘၣ်ဃုလၢတၢ်ဃူတၢ်ဖိးအကျဲခီ KNU ခိၣ်နၢ်သ့ၣ်တဖၣ်အံၤ, ဝဲအံၤ ကၠီတဲတၢ်ဝဲန့ၣ်လီၤနီၤ, နာ်က့ဝဲဒၣ် အဃိန့ၣ် ပာ်သူၣ်ပာ်သးကိးဂၤဒဲး, ကၠီကီၢ်သူလ့ၤဒ့မုၣ်ဒ့ခွါသ့ၣ်တဖၣ် ကၠီတဲပၠးသုခဲခဲန့ၣ်န့ၣ် ကၠီဆီၣ်ထွဲ KTLA တမ့ၢ်ဘၣ်နီၤ အဝဲန့ၣ် ကၠီသုကဘၣ်သ့ၣ်ညါ, ကၠီတဲပၠးသုလၢတၢ်အိၣ်သး ကဲပှၤကညီလၢ အဝဲအိၣ်ဒီးတၢ်ပဲာ်ထံနီၤဖး, အိၣ်ဒီးခိၣ်နူာ်တၢ်သ့ၣ်ညါလၢ အဝဲဒၣ် အဝဲအဂ့ၤ, ဝဲကၠီကီၢ်သူလ့ၤအထံၣ်လၢကျဲလၢအကမၣ်န့ၣ် ကဘၣ်ဘှီဘၣ်ဒီး ကၠီဃုကျဲ ဃုတၢ်စံးဆၢလၢအဂ့ၤ တၢ်လၢဘၣ်ကတၢၢ်န့ၣ် ကၠီတဲပၠးသုခဲခဲန့ၣ်လီၤ. ကိးပသူယၤကၠီတဲ လၢခိၣ်နူာ်တဲ ကၠီနဒါတဂ့ၤဘၣ် လၢမတၤဒ်တဂ့ၤဘၣ် မတၤဒ်တဂ့ၤဘၣ် မၤတဲလီၤပှီၢ်န့ၣ်ဘၣ်, ကၠီတဲ ဝံၤလံ အိၣ်ဒၣ်တၢ်သီၣ်လီၤ နာ်က့ကၠီတဲလၢတၢ်သီၣ်လၢ အဝဲကလံၤကျါသ့ၣ်တဖၣ်ဒီး အဂ့ၤတမံၤလၢကၠီအဲၣ်ဒိးဟ့ၣ် credit ပှၤကိးဂၤဒဲး credit လၢ သုမ့ၢ်ပှၤကလုာ်ပှၤကညီအဃိန့ၣ် သုတဲဒံးပှၤကလုာ် သုကွဲးဒံးပှၤကညီကျိာ်, အဝဲန့ၣ်မ့ၢ်ဝဲဒၣ် အဝဲပပှၤကလုာ်လၢအသံတန့ၢ်ဘၣ် ဒီးသူအကစၢ်ကျိာ်ဒီးတဲတၢ်သီၣ်ဒ်သိးလၢ အဝဲကွဲတဒုကလုၢ်သီၣ်ဂုၤဂုၤဂုၤဒၣ်တၢ်လီၤ ပတသံဒံးဘၣ်. အဝဲန့ၣ်ဝဲဂ့ၤလီၤ တၢ်သီၣ်ဝံသဲကလးန့ၣ် နီၢ်ကီၢ်ဒ်မ့ၢ်သီၣ်လၢအဂ့ၤဒ်ဂ့ၤမးကၠီတဲ, မ့ၢ်တဲတၢ်လၢအဂ့ၤန့ၣ် အဝဲပတူၢ်လိာ်သ့ကီးဒီး နာ်က့တၢ်လၢ အဘၣ်ထွဲလိာ်သးလီၤလၢထံဂ့ၢ်ကီၢ်ဂ့ၢ်ကဲ ဘၣ်အ့ၣ်လိာ်သးသီၣ်ဟၢလၢဟါလၢကယၤပာ်ဘျီဒီး သီၣ်ဒၣ်ဘၣ် သီၣ်ဒၣ်ဘၣ်ယကၠီတဲ, တၢ်ဟါန့ၣ်ဒ်သီၣ်ဒၣ်တကးဒီး နာ်က့အခီပညီန့ၣ် သီၣ်အဃိန့ၣ် ပပှၤကလုာ်အိၣ်မူအိၣ်ဂဲၤသ့ဒံးလီၤ. ကၠီကီၢ်သူလ့ၤဒ့မုၣ်ဒ့ခွါကိးဂၤဒဲး, ကၠီဆၢမုၢ်လၢ်လၢသု, ကၠီဆၢမုၢ်လၢ်လၢသုကမ့ၢ်ပှၤကညီလၢ အတၢ်အိၣ်ဒီးတၢ်ပဲာ်ထံနီၤဖး အိၣ်ဒီးတၢ်ဆိကမိၣ်ဆိကမး, အိၣ်ဒီးတၢ် အဝဲတၢ် အဝဲပဲာ်ထံနီၤဖးလၢအဂ့ၤကတၢၢ်, အဝဲန့ၣ်ကၠီတဲသု, အဝဲကၠီကီၢ်သူလ့ၤဒ် သုတနီၤနီၤတဲဝဲလၢ အပှၤန့ၣ် အထီၣ်ခး KTLA, KTLA ပှၤ သ့ၣ်ညါလၢကၠီကီၢ်သူလ့ၤန့ၣ် ယဒွးတဘၣ်ဘၣ် အဝဲ stand point ဖဲလဲၣ်သ့ၣ်ညါဘၣ် အ stand point လၢ KTLA ဧါ အ stand point လၢ KNU ဧါ အ stand point, stand point မတၤလဲၣ်, နတဲမတၤလဲၣ် stand point မတၤလဲၣ်, အ stand point မတၤလဲၣ်, stand point မတၤလဲၣ်, stand point န့ၣ် အခီပညီ အဝဲဆီၣ်ထွဲဝဲဖဲလဲၣ်တဖုလဲၣ်, ကၠီတဲတၢ်ဆီၣ်ထွဲတဖုခံဖုတမ့ၢ်ဘၣ်, တၢ်ဆီၣ်ထွဲ KTLA တမ့ၢ်ဘၣ်, တမ့ၢ်တၢ်လၢဆီၣ်ထွဲ KNU stand point တလိၣ်နီတမံၤဘၣ်, တၢ်ဂ့ၢ်မိၢ်ပှၢ်န့ၣ် လၢပကဘၣ်မၤဂ့ၤမၤဘၣ်ဂီၢ်လီၤ, တၢ်ဂ့ၢ်မိၢ်ပှၢ်န့ၣ် ပကဘၣ်ဃုသကိးကျဲလၢအဘၣ်, နကဆိကမိၣ်လၢယၤဒ်ယထံၣ်ထဲလၢ KTLA ဒ် ယတၢ်ဘၣ်လံ ပျၢ်ကဲန့ၣ် မ့ၢ်ဘၣ်, ယထံၣ်ထဲလၢ KNU ဒ်ယတၢ်ဘၣ်လံ ကဲန့ၣ် တမ့ၢ်ဘၣ်. ဃုတၢ်စံးဆၢ ဃုတၢ်စံးဆၢ, ဆိကမိၣ်လၢယၤ ယ stand point ဝဲအံၤလီၤ ပျၢ်, မၤမ့ၢ်တသ့လၢၤဘၣ်ဘျီ အဝဲယကသံဖဲလီၤ, ယတမၤလၢၤဘၣ် ယကမၤမတၤလဲၣ် no, အဝဲတၢ်ဒိၣ်ထီၣ်ထီထီၣ်ကျဲတမ့ၢ်ဘၣ်. တၢ်လၢ stand point တခါန့ၣ် အဝဲဒၣ် stand point န့ၣ် ကဘၣ်မ့ၢ်ဝဲလၢ ဒီကတဲပျးသု stand point န့ၣ် ကဘၣ်မ့ၢ်ဝဲဒၣ်လၢ ယ stand point ယတၢ်ပညိၣ်န့ၣ်မ့ၢ်ဝဲဒၣ် ပကမၤန့ၢ်ပှၤကညီအတၢ်သဘျ့, ပှၤကညီကလုာ်သ့ၣ်တဖၣ်အိၣ်က့ၤဒၣ်ဝဲဒီးအတၢ်သဘျ့တက့ၢ် အဝဲန့ၣ်, ဒီးကၠီကီၢ်သူလ့ၤန့ၣ် တဲတၢ်သဘျ့တခါလၢ် လၢထံကီၢ်တခါမး ပကမၤန့ၢ်ကီၢ်ဒီဘ့ၣ်ညါ ပကခွဲးထွဲး, ပကမၤန့ၢ်ထံကီၢ် ပကခွဲးထွဲး ပကသူၣ်ထီၣ်ပကစၢ် ပဒိၣ်ပပှၢ်ပၢပြး ကဲ ပကဆီလီၤအမုၢ်ကျိၤဝဲၤကွာ် ပကဆီလီၤအဝဲပ ထံဂုၤကီၢ်ဂၤတၢ်ဆဲးကျိးရူၢ်တ့ၢ် ပမၤသကိး ကဲ တၢ်ဒိၣ်ထီၣ်ပကမၤတၢ်, တၢ်ခါန့ၣ် ဟီကၠီတဲ တၢ်ခါန့ၣ်ဒ် ပှၤလီၢ်ကီၢ်ကိးဂၤဒဲးလီၤ. အဃိန့ၣ် တမံၤတမံၤတၢ်ခါန့ၣ် အဝဲတၢ်ဂ့ၢ်မိၢ်ပှၢ်န့ၣ် လၢပကဘၣ်သဘျ့ဆိကတၢၢ်တပတီၢ်န့ၣ်, ဒီးမုၢ်ကျိၤဝဲၤကွာ်ကဘၣ်အိၣ်လၢပစုပူၤ အဝဲန့ၣ်ဆိကတၢၢ်ပတီၢ်, အဃိန့ၣ်မ့ၢ်တုၤလီၤဒ်န့ၣ် အဝဲဟဲဝဲတဆီတဆီလီၤ, ပကၠိ အဝဲကဘၣ်ဟဲဝဲတဆီလီၤ, အံၤလၢတတုၤဒံးဘၣ်န့ၣ် ပျၢ်ကတဖိအ့ၣ်လိာ်သး ကတဖိတဘျ့ပျၢ် ကဲမၤသံလီၤ KTLA ကဲပမၤလီၤ ကဲလၢ KNA တဖုမီၤ ပံၤကဲတဖၣ် ဟဲမၤဘူၣ်ဝဲလၢတၢ်ဖုန့ၣ် အစုကဝဲၤဒိၣ်ဒီး တၢ်နးတချုးန့ၣ် ဆိကမိၣ်နမၤတဘူၣ် အဝဲန့ၣ် ကဲ PC မး အ PC န့ၣ် အိၣ်ဖးယံာ်လံ ကဲ DKBA မး DKBA န့ၣ် အိၣ်ဖးယံာ်လံကဲ မၤစၢ်လီၤ လၢ KTLA ပှၤယၤလီၤ ယၤ တၢ်မၤဝဲမၤယဲန့ၣ်ဘၣ်ကၠီတဲ ညီနၢ်ဖုဘၣ်နီၤ ကၠီကီၢ်သူလ့ၤလၢနတဲတဲတၢ်မိၢ်မိၢ်နီၢ်နီၢ် နတဲတၢ် နလဲၤတဲယဲန့ၣ် ယကွၢ် ယကနၣ် ယကနၣ် နတဲတၢ်န့ၣ် ယမဲာ်ဆှး ကၠီကီၢ်သူလ့ၤ နတဲတၢ်မိၢ်မိၢ်နီၢ်နီၢ် ကကနးနးထံၣ်ဘၣ်လဲၣ် ဒီးကၠီကီၢ်သူလ့ၤ တဲဒၣ်ဒီး ပှၤလၢမံခ့သ့ၣ်တဖၣ်ဒီး ကၠီကီၢ်သူလ့ၤအဲၣ်ဒိး အဝဲ မၤတပှံၤထီၣ်မဲာ်သၣ်တစဲးစဲးမးနီၤ နာ်က့ကၠီကီၢ်သူလ့ၤတဲတဲဒၣ်ဃီဒီး တတဲဒၣ်လၢအဝဲဒၣ် တမ့ၢ်လၢအဝဲပဒိၣ်ပပှၢ်တဂၤ တဲဒၣ်လီၤတၢ်, တမ့ၢ်ပဒိၣ်ပပှၢ်လၢအမူဒါတဂၤတဲလီၤတၢ်, တမ့ၢ်အဝဲသုးခိၣ်သုးနၢ်တဂၤလၢအမူဒါလၢတဲလီၤတၢ်လဲၣ် ကၠီတဲ, ကၠီတဲတၢ်ဃီဒီး ကၠီတဲဒၣ်လၢအဝဲ တဲပၠးတၢ်အိၣ်သး တဲပၠးတၢ်စံးဆၢ တဲပၠးတၢ်လၢစံးဆၢလၢအဂ့ၤသ့ၣ်တဖၣ်ဒီး တဲနံၤပၠး တဲလၢ တဲနံၤပၠးတၢ်မးနီၤ ကၠီတဲ, အိၣ်န့ၣ်လီၤ ကၠီတဲ, ကၠီသ့ၣ်ညါ နၢ်ပၢၢ်, ကၠီကီၢ်သူလ့ၤ ပှၤလၢအဲၣ်ဘၣ်ကီၢ်ကၠီကီၢ်သူလ့ၤအိၣ်ဒီဒူၣ်သ့ၣ်တဖၣ်အံၤန့ၣ် အဲၣ်ဒိးဝဲလၢကၠီကီၢ်သူလ့ၤကတဲတၢ်လၢအဝဲဒ်သိးပှၤဒိၣ်ပှၤပှၢ် ပှၤခိၣ်ပှၤနၢ်တဂၤအသိး, နာ်က့ဟီဒ်ကၠီနၢ်ပၢၢ် နာ်က့ကၠီ အဝဲတတဲတၢ်လၢအဝဲ တၢ်ကရၢကရိခၢၣ်စးနီတမံၤဘၣ်. ကၠီတတဲတၢ်လၢအဝဲဒၣ် အဝဲပဒိၣ်အဝဲ ပှၤလီၢ်ပှၤလၤ အိၣ်ဒီးပလီၢ်လၤတဂၤလၢကဘၣ်တဲတၢ်တမ့ၢ်ဘၣ်. အဃိန့ၣ် ကၠီတဲနံၤတၢ်လၢသု, ကၠီဟ့ၣ်တၢ်နၢ်ပၢၢ်လၢသုဝဲသ့ၣ်တဖၣ်အကျါ အဃိန့ၣ် ကၠီကီၢ်သူလ့ၤဒ့မုၣ်ဒ့ခွါကိးဂၤဒဲး, KNU ဆီၣ်ထွဲ KNU မ့ၢ်ဂ့ၤ, ဆီၣ်ထွဲ KTLA မ့ၢ်ဂ့ၤ, ခဲလၢာ်ခဲပျီသ့ၣ်တဖၣ်အံၤန့ၣ် ကၠီအဲၣ်ဒိးလၢသုကအိၣ်ဒီးတၢ်ပဲာ်ထံနီၤဖးလၢအိၣ်ပှဲၤဒီးတၢ်ဂံၢ်တၢ်ဘါကိးဂၤဒဲး, အိၣ်ဒီးအဝဲတၢ်သးတၢ်သ့ၣ်ညါလၢအဂ့ၤသ့ၣ်တဖၣ်ကိးဂၤဒဲး, ကၠီကတဲဘၣ်ယဲပှဲၤပှဲၤလီၤ. ကဲ, ဟါလၢအဂ့ၤ.